Hello hello ဂီၤနံၤဟါလၢအဂ့ၤ မိၢ်ပၢ်သရၣ်သမါဒီပုၢ်ဝဲၢ် လၢတၢ်လီၢ်ကိးပူၤဒဲး ထံၣ်လိာ်ကဒီးသးဒီးယၤလၢ Karen Knowledge Talk တနံၤညါအံၤနီၤ. Karen Knowledge Talk Channel တနံၤညါအံၤန့ၣ် လါ November 8 သီ 2022 နီၤ. ဟဲအါဒုးသးတၢ်ကစီၣ် လၢယတဲညါညီသ့ၣ်တဖၣ်ထံဂုၤကီၢ်ဂၤနီၤ. ဒီးတၢ်ဂ့ၢ်တဘျုးမံၤလၢပကတဲသကိးဝဲဒၣ်တဟါညါန့ၣ်လီၤ. ခီမုၣ်ခီမ့ၢ်ဝဲဒီး ပကဟဲဖးဒၣ်လီၢ်ခံကတၢၢ်န့ၣ်လီၤနီၤ. ယကွၢ်ဝဲဒၣ်တၢ်ကစီၣ်တဟါညါအံၤန့ၣ် ယဟဲကျီဝဲဒၣ်တၢ်ဂီၤမူတမုာ်လၢၤဘၣ်နီၤ. ယကွၢ်လီၤတိၢ်လီၤဆီတအိၣ်ဘၣ်အဃိန့ၣ် ဒီးပကတဲ နာ်က့ဒီးအ link ဟီဒီးယတ share လၢၤဘၣ်. နာ်က့ယကက့ၤ share ကအု မ့ၢ်အဲၣ်ဒိးကနၣ်လဲၤကနၣ်က့ၤဝဲဒၣ်တၢ်ကစီၣ် original အသန့န့ၣ်နီၤ. မ့တမ့ၢ်ပှၤတဲလၢယတဲကးကိးဒၣ်နီၤ. ဒီးပကတဲသကိးဒၣ်တၢ်ဂ့ၢ်သၢထံၣ်တနံၤညါ ဘၣ်ဃးဒီး ICL တၢ်အိၣ်ဖှိၣ်ခဲကအု ကမၤသး ဒီးမၤတ့ၢ်လံအသး ဒီးအဝဲဒၣ်အမဲရကၤတၢ်ဃုထၢခံနံၣ်တဘျီ ဒီး Ukraine Russia တၢ်ဒုးတၢ်ပိာ်ထွဲတဆံးတက့ၢ်န့ၣ်လီၤ. ခီမ့ၢ်မ့ၢ်ဒီးပကဟဲဖးဝဲဒၣ်လီၢ်ခံန့ၣ်လီၤ. နီၢ်ကတၢၢ်န့ၣ် ယကတဲဆိဝဲဒၣ်ဘၣ်ဃးဒီးအဝဲ ICL တၢ်အိၣ်ဖှိၣ်လၢကဘၣ်ဝဲဒၣ်ခဲကအု 11 သီ လၢ Cambodia နီၤ. ဘၣ်မနုၤအဃိလဲၣ် အဝဲဒၣ် Cambodia အကီၢ်ခိၣ်လၢပသ့ၣ်ညါဝဲဒၣ် Hun Sen န့ၣ်နီၤ. ဘၣ်သ့ၣ်သ့ၣ်န့ၣ် ဘၣ်သ့ၣ်သ့ၣ်ဘၣ်အနီၢ်ကီၢ်လီၤ. လၢအဂီၢ်န့ၣ် ကမ့ၢ်ဝဲဒၣ်အကမၤဝဲဒၣ်တၢ်အိၣ်ဖှိၣ်ဖးဒိၣ်အကတၢၢ်တဝီလၢ ဖဲလၢအကဲဝဲဒၣ် ICL ပှၤပၢၤလီၢ်ဆ့ၣ်နီၤဆၢကတီၢ် တယံာ်ဘၣ်န့ၣ် အဝဲက expire လီၤအ date ကအီၤလီၤနီၤ. ပှၤကထီၣ်လၢအသီလီၤ. အဃိန့ၣ်နီၤ ဖဲလၢအဝဲကဲဝဲဒၣ် ပှၤပၢၤလီၢ်ဆ့ၣ်နီၤဆၢကတီၢ်န့ၣ် မၤဝဲဂ့ၤတၢၢ် လၢအခီၣ်ထံးခါ အဝဲကဲထီၣ်ဘၣ်ဝဲဒၣ်ပှၤပၢၤလီၢ်ဆ့ၣ်နီၤန့ၣ် ထံဂုၤကီၢ်ဂၤဝံၤဖးအီၤမ့ၢ်နီၤ. ဘၣ်တၢ်ဆိကမိၣ်ဆံးအီၤ မ့ၢ်တဲန့ၣ်နီၤ ဘၣ်တၢ်တဲအီၤလၢ မၤတၢ်ဘၣ်ကသ့အဘၣ်ကျၢၤ ဘၣ်ဆၣ်သနာ်က့န့ၣ်နီၤ ဖဲလၢအဝဲကဲဝဲဒၣ်ပှၤပၢၤလီၢ်ဆ့ၣ်နီၤ ICL ဆၢကတီၢ်န့ၣ် မ့ၢ်တဲ မ့ၢ်ဘၣ်တဲအမၤဝဲဂ့ၤတၢၢ်နီၤ အကျဲၤတၢ်ဂ့ၤတၢၢ်လီၤလၢတၢ်ခဲလၢာ်ဖီခိၣ်နီၤ ဘၣ်ဃးလၢအဝဲဒၣ်တၢ်လဲၤတၢ်ကွၢ်ဆၢၣ်မဲာ်ဒီး COVID-19 မ့ၢ်ဂ့ၤ မနုၤမတၤသ့ၣ်ဂ့ၤနီၤ တၢ်မူဒီးကီၢ်ပယီၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် နာ်က့ဒီးကီၢ်ပယီၤဟဲဒီးကျဲၤဝဲနာ်က့ဒီး တမ့ၢ်လၢနဂၤကနၣ်တၢ်မၤတဘၣ်အံၤဘၣ်နီၤ. ဖဲမဟါကအုလါ October 27 သီန့ၣ် တၢ်အိၣ်ဖှိၣ်ဝဲဒၣ် ICL န့ၣ် ဝံၤတဘျီလံ လၢ Indonesia နီၤ Jakarta ဖဲန့ၣ်န့ၣ် ဖဲန့ၣ် တၢ်ထုးထီၣ်ဝဲဒၣ်တၢ်သိၣ်တၢ်သီယဲၢ်ထံၣ်လၢ ကီၢ်ပယီၤကဘၣ်မၤထွဲဝဲဒၣ်နီၤ မ့ၢ်အီၤလၢကဘၣ်မၤထွဲဝဲဒၣ် ဒ်သိးပသ့ၣ်ညါတၢ်အိၣ်သးကီၢ်ပယီၤခဲ ပတတဲလၢအဂ့ၢ်လၢၤဘၣ် တၢ်ခါန့ၣ်ဒီး ပကိးဂၤသ့ၣ်ညါလီၤနီၤ ကဘၣ်လူၤထွဲဝဲဒၣ်ဒ်သိးလၢ တၢ်စုဆူၣ်ခီၣ်တကးဒီး တၢ်မၤဟးဂီၤဝဲဒၣ်ပှၤဟီၣ်ခိၣ်ခွဲးယာ် တၢ်မၤသံမၤသံကၠိဝဲဒၣ်ပှၤ ဒူၣ် ပှၤကလုာ်ဒူၣ်ဖိမနုၤဖိဒီးမ့ၢ်နီၤ တၢ်သ့ၣ်တဖၣ်န့ၣ်အဖီခိၣ်န့ၣ်နီၤ အတၢ်တကဲထီၣ်ဘၣ် ဒ်သိးပတဲန့ၣ် တၢ် member ဒီးအိၣ်အဘ့ၣ် 10 နီၤ ICL န့ၣ် ဒီးတအၢၣ်လီၤဝဲဒၣ်ကိးဂၤဒဲးဘၣ်အဃိန့ၣ် အတၢ်တကဲထီၣ်ဘၣ် ဒီးကမၤဒီးဝဲတၢ်အိၣ်ဖှိၣ်အသီတဘျီ ဖဲတလါညါအံၤ 11 သီလၢ Cambodia ဝ့ၢ်န့ၣ်လီၤ. Cambodia ကီၢ်န့ၣ်လီၤ. ဒီးဖဲန့ၣ်ဒီး တၢ်တဲသကိးဝဲဒၣ်လၢက ထုးထီၣ်ကဒီးဝဲဒၣ်တၢ်သိၣ်တၢ်သီ 12 ထံၣ် လီၤလီၤဆီဆီလၢ မ့ၢ်အီၤလၢအဂီၢ် လၢကဘၣ်မၤထွဲဝဲ အန့ၣ်တခါဒုဒီး မ့ၢ်အီၤလၢမၤတမၤပတသ့ၣ်ညါဘၣ်နီၤ တဲဝဲဒၣ်လၢ ကထုးထီၣ်ဝဲနီၤ 12 ထံၣ်ဂၤဒီး တၢ် 12 ထံၣ်န့ၣ် အတၢ်မ့ၢ်တကဲထီၣ်ဝဲဒၣ်ကိးထံၣ်ဘၣ်နာ်က့ မ့ၢ်အဝဲဒၣ်ကီၢ်အဘ့ၣ် 10 နီၤ ICL ကီၢ်အဘ့ၣ် 10 လၢမ့ၢ်တအၢၣ်လီၤဝဲဒၣ် 12 ထံၣ်ပှဲၤပှဲၤဝဲနာ်က့န့ၣ် တနီၤနီၤန့ၣ် ကဘၣ်ကဲ တဂၤထံၣ်န့ၣ် ကဘၣ်ကဲထီၣ်မ့ၢ်နီၤ တၢ်နာ်ဝဲဒၣ်ဒ်န့ၣ် ဘၣ်မနုၤအဃိလဲၣ် အဝဲဒၣ်တၢ်အိၣ်ဖှိၣ်ဝဲဒၣ်ခဲကအု တလါညါအံၤ 11 သီဖဲ Cambodia န့ၣ်ဒီး ကလဲၤပၣ်ဃုာ်စ့ၢ်ကီးဒီး ထံဒိၣ်ကီၢ်လဲၢ်အခိၣ်နၢ် ဒ်ပစံးတၢ်အသိး အမဲရကၤခိၣ်နၢ်ခၢၣ်စးမ့ၢ်ဂ့ၤ ကလဲၤလီၤနီၤ. တၢ်တဲသကိးဝဲဒၣ်တၢ်ဂ့ၢ်တဘျုးထံၣ်ဘၣ်ဃးလၢ COVID-19 ဝံၤလီၢ်ခံနီၤ တၢ်က့ၤမၤဂ့ၤထီၣ်က့ၤဝဲဒၣ်ဘၣ်ဃးလၢစံးဘှီယဲၢ်သ့ၣ်တဖၣ်န့ၣ်ဒ်လဲၣ် ဒီးဘၣ်ဃးလၢ Russia Ukraine တၢ်ဒုးတၢ်ဂ့ၢ်ကီသ့ၣ်တဖၣ်သ့ၣ်တဖၣ်အံၤ ကဘၣ်ကွၢ်ဆၢၣ်မဲာ် ကဘၣ်ဘှါရှဲ ကဘၣ်မၤဒ်လဲၣ် တၢ်ကတဲသကိးစ့ၢ်ကီးဝဲဒၣ် ဒီးဒ်သိးပတဲလီၤနာ်က့ အ main မိၢ်ပှၢ်တထံၣ်န့ၣ် ဘၣ်ဃးလၢကီၢ်ပယီၤအဂ့ၢ်လီၤနီၤ. ကတဲသကိးဝဲဒၣ်လၢတၢ်ကဘၣ်ဘှီဘၣ်က့ၤဝဲဒၣ် ဖါတံၢ်မ့ၢ် online ဂၤအံၤ အတၢ်အိၣ်သးတခါန့ၣ် ယံာ်ယံာ်ထၢထၢလံနီၤ. ဒီးဒ်သိးပသ့ၣ်ညါန့ၣ်လီၤ မ့မ့ၢ်လၢအဝဲဒၣ်မ့ၢ် online ဟီဒီး အဝဲတဲလီၤဝဲလီၤလၢ ဘၣ်ဃးလၢကီၢ် ICL ICL ခီပၤန့ၣ် သးဝဲသးထံသးကီၢ်န့ၣ် သးအိၣ်ဒၣ်ဝဲသးထံသးကီၢ်တၢ်သိၣ်တၢ်သီဒၣ်ဝဲနီၤ သးတၢ်ဂ့ၢ်ကီသ့ၣ်တဖၣ်န့ၣ် သးကစၢ်ဘှါရှဲဒၣ်ဝဲလီၤ. တလိၣ်လၢပှၤဘၣ်ဟဲဆီၣ်သနံး ပှၤဘၣ်ဟဲမၤနီတမံၤဘၣ် ပှၤမၤနာ်က့တမ့ၢ်အခဲဝဲဘၣ် ဒ်သိးပတဲန့ၣ်နီၤ ပှၤထုးထီၣ်န့ၢ်တၢ်သိၣ်တၢ်သီဖျဲးဖျဲးန့ၣ် တမၤထွဲဝဲနီတဘျီနီတခါဘၣ်. နာ်က့ဒီးအကတၢၢ်တဘျီညါအံၤလၢ တၢ်ကတဲသကိးဝဲဒၣ်အဂ့ၢ်န့ၣ်နီၤ တၢ်သိၣ်တၢ်သီ 12 ထံၣ်လၢ တၢ်ကဆီၣ်သနံးအီၤဝဲဒၣ် သပှၢ်ကတၢၢ်နီၤ ကမၤလီၤစှၤဝဲဒၣ်တၢ်ဒုးတၢ်ယၤ တၢ်မၤသံမၤဝီ တၢ်မၤဘၣ်ဒိဝဲဒၣ် human right သ့ၣ်တဖၣ်လၢတၢ်အိၣ်သးလၢကီၢ်ပယီၤမုၢ်မဆါတနံၤညါအံၤ ပထံၣ်ဒီးပသ့ၣ်ညါကိးဂၤဒဲးအသိးန့ၣ်လီၤ. ဒီးဖဲဖဲန့ၣ် ပှၤဟ့ၣ်ဒီးပှၤတၢ်ထံၣ်တဂၤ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 န့ၣ်နီၤ ပှၤဟ့ၣ်ဒီးပှၤတၢ်ထံၣ်တဂၤတဂၤတဂၤအဖီခိၣ်န့ၣ်နီၤ လၢအကျါန့ၣ် ယိၤနီၤ ပှၤဂၤဘၣ်သးဘၣ်ဆၣ်သနာ်က့ယိၤနီၤ ကီၢ်ကၠီၣ်တဲၣ်န့ၣ် အဝဲ တသးလီၤပလိာ်ဝဲဒၣ်ဘၣ်နီၤ. တၢ်ကဆီၣ်သနံးဒီးတၢ်ကစၢၢ်ဆၢ တၢ်ကစံၣ်ညီၣ်ဝဲဒၣ်ကီၢ်ပယီၤအဖီခိၣ်န့ၣ်နီၤ ယိၤန့ၣ် အသးတလီၤပလိာ်ဘၣ် ဘၣ်မနုၤအဃိလဲၣ်နီၤ အဝဲဟ့ၣ်ဝဲဒၣ်အ reason ဒ်အံၤ သးဝဲဒုးသးကဘၣ်မၤလၢတၢ်မုာ်တၢ်ခုၣ် သးဘၣ်တဲသကိးဒၣ် ခီၣ်ပယီၤဒုး ပှၤမ့ၢ်ဆီၣ်သနံးအီၤ ပှၤမ့ၢ် search အီၤ ပှၤမ့ၢ်ကဲလဲၣ်နာ်က့ သးဝဲဒုးသးမၤတသ့ဘၣ်နီၤ သးကဘၣ်တဲသကိးဒၣ်ဒီးအီၤလၢ အဝဲ တၢ်မုာ်တၢ်ခုၣ်သးကဘၣ်မၤလၢကျဲလၢအကပုာ်လီၤမ့ၢ်နီၤ သးမၤလၢအဆူၣ်တသ့ဘၣ် ဘၣ်မနုၤအဃိလဲၣ် တဲဝဲဒၣ်တၢ်လၢကီၢ်ပယီၤန့ၣ် ဒီးယိၤကီၢ်န့ၣ် အဝဲအဆၢကီၢ်ဆၢကဲဘူးလိာ်အသးနီၤ sorry တတီၤတီၤန့ၣ် အိၣ်မးဒီးထံကျိအဆၢ တတီၤတီၤထံကျိအဆၢမးတအိၣ်ဘၣ် အဃိန့ၣ်န့ၣ် တၢ်ဂ့ၢ်ကီအိၣ်လၢ မ့ၢ်မၤဝဲလၢဖံၣ်တလ့ၣ်ဆၢတလၢဒ်သိးလၢပှၤဂၤမၤအသိးဒီး ခဲကအုတၢ်မ့ၢ်ကဲထီၣ်သးတမံၤမံၤလၢအဝဲဒၣ်ကီၢ်ပယီၤဒီးအီၤဒီး တၢ်ကဟဲက့ၤဘၣ်နာ်ဝဲဒၣ်သးထံဖိကီၢ်ဖိန့ၣ်လီၤ. တဲဝဲဒၣ်ဒ်န့ၣ် အ reason အီၤဒီးန့ၣ် မၤဝဲဒၣ်ဒ်န့ၣ် နာ်က့ဒီးမ့ၢ်အမၤဝဲလၢ တၢ်လီၢ်ခံအီၤဒီး မၤဝဲကဲလဲၣ် ဟ့ၣ်ကူၣ်လိာ်သးကဲလဲၣ်ဟီဒုဒီး နခါဒီးပဒွးတဘၣ်ဘၣ် နာ်က့ဒီးတၢ်ကစီၣ်ဒီး ပာ်ဖျါဝဲဒၣ်ပှဲၤပှဲၤန့ၣ် ယိၤအီၤတဲဝဲဒၣ်အ reason ဒ်န့ၣ်လီၤ. အဃိသတးန့ၣ်ဒီး တဘျီလၢ်လၢ်လၢကဘီယူၤဟဲခးဒၣ်မ့ၢ် ကျိဖးဒိၣ်လီၤတဲာ်လီၤတုၤလၢအကီၢ်ပူၤန့ၣ်ဂ့ၤ အဟူမးတဘူၣ်ဘၣ် အတဲဒုးအတဲလီၤမ့ၢ်ဝဲန့ၣ် အသးဖှံထီၣ်တၢ်က့က့န့ၣ် နာ်က့အမၤဟူသးတသ့တဘူၣ်နီတထံနီၤ အ့ၣ်တဒါညါတၢ်ကိး sorry လီၤ. ဒီးအဃိန့ၣ်ဒီး အဝဲ ယိၤဟီဒ်န့ၣ် အဝဲသးဝဲသးတမၤဘၣ်နီၤ သးတမၤဒ်သိးပှၤမၤဘၣ်. ဒီးလၢတၢ်အိၣ်ဖှိၣ်ဟဲကအုန့ၣ်နီၤ အနီၢ်ကီၢ်န့ၣ် ဒ်သိးလၢ ကီၢ်ပယီၤတၢ်အိၣ်သးဟါန့ၣ် ပတတဲလၢအဂ့ၢ်လၢၤဘၣ်နီၤ ပှၤထံဒိၣ်ကီၢ်လဲၢ်နီၤ အဝဲဒၣ် မ့ၢ်စ့ၢ်ကီးဝဲဒၣ် ASEAN member စ့ၢ်ကီး ဘၣ်ဆၣ်သနာ်က့ အဝဲတမၤထွဲတၢ်ဒ်သိးပှၤမၤဘၣ်. အဝဲမၤသးလီၤဆီနီၤ. အဃိန့ၣ် မ့ၢ်တဲလၢပှၤသးထီၣ်ဒီးပှၤသးထီၣ်ဖးဒိၣ်န့ၣ်နီၤ ပှၤတပာ်နီၢ်ဆါလၢစရီပူၤလၢၤဘၣ်န့ၣ် ဖးယံာ်လံ. အဃိသတးန့ၣ်နီၤ တၢ်အိၣ်ဖှိၣ်ဟဲကအု 11 သီခဲကအုန့ၣ် အဝဲဒၣ် ပှၤကစံၣ်ညီၣ်အီၤ ပှၤကထုးထီၣ်သူၣ်ထီၣ်သးလၢအဂီၢ် နာ်က့န့ၣ် ပှၤတကိးအနီၢ်ကစၢ်ဟဲအိၣ်ဖှိၣ်ဘၣ်. ဒ်လဲၣ်ဒ်လဲၣ်န့ၣ် မ့ၢ်အီၤလဲၣ်န့ၣ် ပှၤတတူၢ်လိာ်အီၤလၢ မ့ၢ်သ့န့ၣ် ကီၢ်ပယီၤမးန့ၣ် ပှၤတမၢဟဲထီၣ်တၢ်အိၣ်ဖှိၣ်နီတဂၤလၢၤဘၣ်. ဘၣ်ဆၣ်သနာ်က့န့ၣ်နီၤ တဲဝဲဒၣ်မ့ၢ်မၤကဲန့ၣ်ဟီဒ်န့ၣ် မ့ၢ်မၤကဲန့ၣ်ဟီဒ်န့ၣ် ကၠါတလၢနီၤ မ့ၢ်မၤကဲန့ၣ်ကၠါတလၢအဃိန့ၣ် အစှၤကတၢၢ်န့ၣ်နီၤ အဝဲဒၣ် NUG နီၤ NUG သုသ့ၣ်ညါလီၤနီၤ NUG န့ၣ် တဲဝဲဒၣ် ပှၤကဟ့ၣ်အီၤတၢ်ခွဲးတၢ်ယာ်လၢပှၤမ့ၢ် ကီၢ်ပယီၤမ့ၢ်အဲၣ်ဒိးဟဲထီၣ်တၢ်အိၣ်ဖှိၣ်လၢ ASEAN ကျါန့ၣ် ကဘၣ်ဟဲဝဲဒၣ်လၢ NUG နီၤ တဘၣ်မ့ၢ်ဝဲဒၣ်ဒ်သိးပတဲန့ၣ် မ့ၢ်အီၤလၢအပှၤဘၣ်နီၤ သုးမီၤစိရိၤတမ့ၢ်ဘၣ် ကဘၣ်ဟဲဝဲဒၣ်လၢ NUG န့ၣ်လီၤ. တၢ်ကစီၣ်တဲဝဲဒၣ်ဒ်န့ၣ် ဒီးဖဲအပူၤကွံာ်တနံၣ်နီၤ Indonesia န့ၣ်နီၤ ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ NUG န့ၣ် ကဒုးအိၣ်ထီၣ်ဝဲဒၣ်တၢ်ကရၢကရိ ခီပညီအိၣ်ဝဲဒၣ်ဒီးက့ၢ်အဂီၤလၢတံၢ်လီၤဆဲး ဒီးအရူသ့ၣ်မတၤသ့ၣ်လၢတံၢ်လီၤဆဲး ဒ်သိးလၢကမၤတၢ်သ့တမံၤမံၤ ကကွဲးတီၣ်ထီၣ်ဝဲဒၣ် ကီၢ်ပယီၤအဂ့ၢ်အကျိၤမ့ၢ်ဂ့ၤ ကကွဲးတီၣ်ထီၣ်ဝဲဒၣ် ခီပညီကကွဲးဃ့တၢ်တခါအံၤခါအံၤမ့ၢ်နီၤ လၢကထီဒါဆီၣ်သနံးဝဲဒၣ် မ့ၢ်အီၤလၢသုးမီၤစိရိၤဖုအသံအဂီၢ်န့ၣ် ခီပညီ နကဘၣ်အိၣ်ဒီး တၢ်ကရၢကရိက့ၢ်အဂီၤလၢတံၢ်လီၤဆဲးန့ၣ်လီၤ. အဃိန့ၣ် Indonesia ဟ့ၣ်တၢ်ခွဲးတၢ်ယာ်ဒ်န့ၣ် sorry ပှၤ တခါန့ၣ် ဘၣ်ဃးဝဲဒၣ်ဒီး အဝဲဒၣ် ASEAN တၢ်အိၣ်ဖှိၣ်ကအုန့ၣ် နာ်က့မ့ၢ်တုၤဃီဒ်န့ၣ် ပကကနၣ်တထံၣ်ဒီးနီၤ အတၢ်သိၣ်တၢ်သီ 12 ထံၣ်န့ၣ် ကမ့ၢ်တၢ်မနုၤလဲၣ် တၢ်မနုၤလဲၣ်အီၤဒ်န့ၣ် ပတသ့ၣ်ညါခဲလၢာ်ခဲဆ့ဘၣ်. နာ်က့ဒီးမ့ၢ်ဘၣ်ဃးလၢတၢ်ဆီၣ်သနံး တၢ်ကဘှီဝဲဒၣ်ကီၢ်ပယီၤဟဲန့ၣ် လီၤတံၢ်လံနီၤ မၤလီၤစှၤဝဲဒၣ်ဘၣ်ဃးတၢ်မၤသံဝဲဒၣ် ထံဖိကီၢ်ဖိတၢ်စုဆူၣ်ခီၣ်တကးဒီးအဝဲ မၤသံဝဲဒၣ်ပှၤကလုာ်ဒူၣ်ထံဖိကီၢ်ဖိသ့ၣ်တဖၣ်ဒ်သိးပသ့ၣ်ညါတၢ်အသိးန့ၣ် တၢ်ကဆီၣ်သနံးအီၤန့ၣ်လီၤ. ဒီးပကလဲၤဝဲဒၣ်တၢ်ဂ့ၢ်အသီထံၣ်တၢ်ပိာ်ထွဲဘၣ်ဃးဒီးအဝဲဒၣ် Russia Ukraine အတၢ်ဒုးတၢ်ဂ့ၢ်ပိာ်ထွဲတကဲးနီၤ တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲတၢ်တခါလၢ Ukraine တခီပၤန့ၣ် အဝဲ သိမ်းဝဲဒၣ်နီၤ သိမ်းဝဲဒၣ် အသိမ်းဝဲဒၣ် company ယဲၢ်ဖျၢၣ်အိၣ်ဝဲဒၣ်လၢ Ukraine အကီၢ်ပူၤနီၤ တဲဝဲဒၣ် company ယဲၢ်ဖျၢၣ်န့ၣ် company လၢတ့ထီၣ်ကါမ့ၢ်ဂ့ၤ company လၢတ့ထီၣ်ဝဲဒၣ်ဘၣ်ဃးလၢ electronic မ့ၢ်နီၤ ဒ်သိးလၢသပၢၤဖီအီၣ်တၢ် ကယဲၢ်မ့ၢ် electronic တၢ်ဖိတၢ်လံၤတရၢန့ၣ်မ့ၢ်နီၤ ဒီးကါ company န့ၣ်ခံဖျၢၣ် တဲဝဲဒၣ် company ယဲၢ်ဖျၢၣ်န့ၣ် ဒီးခဲလၢာ်ခဲဆ့ယဲၢ်ဖျၢၣ်မ့ၢ်နီၤ company ယဲၢ်ဖျၢၣ်န့ၣ် တဲဝဲဒၣ် မ့ၢ်ဝဲဒၣ် ပတဲလဲၣ် company ယဲၢ်ဖျၢၣ်န့ၣ် အဝဲကဲဝဲဒၣ် company လၢအဘၣ်ထွဲဃုာ်လီၤအသးဒီး Russia အသထ့ လၢအဝဲအဆီၣ်ထွဲမၤစၢၤဝဲဒၣ် Putin အတၢ်ဒုးတဘျီညါအဃိသတးန့ၣ်နီၤ သ့ဝဲဒၣ်လၢကၠီလံဖဲန့ၣ် ယဲၢ်ဖျၢၣ်နီၤ အဃိသတးန့ၣ်နီၤ Zelenskyy တဲဝဲဒၣ်လၢ အလီၢ်အိၣ်လၢပကဘၣ်မၤန့ၣ်လီၤ အဝဲန့ၣ်တခါ ဒီးမ့ၢ်ဘၣ်ဃးလၢမဟါကအု အဝဲဒၣ် The Washington Post တဲဝဲဒၣ်လၢ Joe Biden မၢဝဲဒၣ် Ukraine န့ၣ် စိာ်လီၤသး တဲသကိးက့ၤဒၣ်ဒီး Russia လၢ တၢ်ဒုးတၢ်ယၤအဂ့ၢ်န့ၣ် ဒီးတၢ်သံကွၢ်ဝဲဒၣ်လၢဘၣ်မနုၤအဃိလဲၣ် ဒီးဖဲန့ၣ် Biden စံးဆၢဝဲဒၣ်နီၣ်ဂံၢ်တၢန့ၣ်နီၤ တၢ်ဒုးန့ၣ်ယံာ်တလၢလံဒ်သိးပတဲန့ၣ်နီၤ အဃိသတးန့ၣ် ယံာ်ယံာ်န့ၣ်နီၤ ခီပညီ မ့ၢ်တတဲသကိးတၢ်ဘၣ်ဒီး တၢ်ဒုးမ့ၢ်ယံာ်ထီၣ်ယံာ်ထီၣ်န့ၣ် ခဲကဘၣ်ယိၣ်ဝဲဒၣ်လၢ NATO မ့ၢ်ဂ့ၤ ထံကီၢ်လၢအမၤစၢၤတံၢ်လၢသ့ၣ်တဖၣ်ယံာ်အသးကဟးဂီၤဘၣ်မနုၤအဃိလဲၣ် ထဲအကစၢ်ကီၢ်ပူၤခဲကဲန့ၣ် ဘၣ်ကွၢ်ဆၢၣ်မဲာ်ဒၣ်ဒီးထံဖိကီၢ်ဖိဆီၣ်သနံးအီၤဖဲဂ့ၤနီၤ အဃိန့ၣ် အါတလၢလံ လၢတၢ်ကဲန့ၣ်အဃိန့ၣ်နီၤ အဝဲဒၣ် ဘၣ်ယိၣ်ယံာ်ဒီးပှၤသးကဟးဂီၤဒီးပှၤတကနၣ်ဃုဘၣ်ဖိအဃိန့ၣ် မၤဆိအီၤတချုးလၢတၢ်ကဲထီၣ်သးဘၣ်န့ၣ်လီၤ. အဃိန့ၣ် ဆီၣ်သနံးဝဲဒၣ်နာ်က့ဒ်သိးတဲတမ့ၢ်တၢ်မ့ၢ်ဆူၣ်ဘၣ် နကနၣ်ဒွးဝဲဒၣ်ကျဲလၢ မ့ၢ်ဝဲဒၣ်ကျဲလၢအဂ့ၤလံန့ၣ်လီၤ. Ukraine Russia န့ၣ် ကဘၣ်တဲသကိးန့ၣ်လီၤ. ဒီးတၢ်ဂ့ၢ်ခံထံၣ်ထံၣ်အီၤန့ၣ် တဲဝဲဒၣ်ဒ်အံၤနီၤ ဘၣ်ဃးဒီး လၢ nuclear တၢ်စုကဝဲၤအဂ့ၢ်နီၤ ဘၣ်မနုၤအဃိလဲၣ် တဲဝဲဒၣ် တၢ် တၢ်လၢ အမဲရကၤ အဝဲဒၣ်ဘၣ်ဃးလၢ သုး အတၢ်ကရၢကရိအခိၣ်တဂၤ မံၤဝဲဒၣ်လၢ Sullivan မ့ၢ်နီၤ, တဲဝဲဒၣ်ထီဘိန့ၣ် အတဲသကိးတၢ်ဒီး Russia တခီပၤထီဘိလီၤနီၤ, ဒ်သိးလၢဘၣ်ဃးလၢတၢ်ကသူဝဲဒၣ် nuclear တၢ်စုတၢ်ဝဲၤသ့ၣ်န့ၣ် သုတကဲထီၣ်နီၢ်ကီၢ်တဂ့ၤမ့ၢ်နီၤ, အဃိန့ၣ် မ့ၢ်မၤပတုာ်ဆိလၢတၢ်ဒုးနီၤ, မ့ၢ်မၤခုၣ်လီၤကဘၣ်လီၤဆိလၢတၢ်ဒုး မ့ၢ်မၤခုၣ်လီၤဆိဘၣ်န့ၣ် အတညီဘၣ်နီၤ, အဃိသတးန့ၣ်ဒီး အဝဲတၢ်ဂ့ၢ်တခါန့ၣ်အီၤဒ်န့ၣ် တဲဝဲဒၣ်လၢ တၢ်ဂ့ၢ်ကဲန့ၣ်အဃိလီၤနီၤ, အဃိဒီးတအဲၣ်ဒိးဝဲဒၣ်လၢ nuclear တၢ်စုတၢ်ဝဲၤအပတီၢ်တုၤန့ၣ် ဘၣ်မနုၤအဃိလၢ အဝဲ Russia န့ၣ် အဝဲမ့ၢ်တနၢၤတၢ်ဘၣ်န့ၣ် အကတၢၢ်န့ၣ် ဒ်သိးပတဲလီၤနီၤ, အကမၤဝဲဒၣ်ကျဲတခါန့ၣ်လီၤ. အဃိသတးန့ၣ် ဘၣ်မၤကတၢၢ်ဆိဝဲဒၣ်တချုး တၢ်စုကဝဲၤလၢ nuclear အပတီၢ်သ့ၣ်တဖၣ်န့ၣ် တၢ်ဒုးကအိၣ်ထီၣ်ဘၣ်န့ၣ်လီၤ. ပမ့ၢ်တဲလၢ nuclear တၢ်စုကဝဲၤလံဘျီဒ်န့ၣ် အဝဲကဘၣ် ဒိဝဲဒၣ်လၢဟီၣ်ခိၣ်ဒီတဖျၢၣ်န့ၣ်လီၤ. ဒီးပကလဲၤတၢ်ဂ့ၢ်သီတထံၣ်နီၤ, ဒီးဒီပုၢ်ဝဲၢ်အဝဲ တၢ်ဂ့ၢ်လၢပှၤတဲသကိးဝဲဒၣ်ဂ့ၢ်အါမးခဲတနံၤညါ မ့ၢ်ဝဲဒၣ်လါ November 8 သီန့ၣ်ဒီး အမဲရကၤန့ၣ် စးထီၣ်မၤဝဲဒၣ်တၢ်ဃုထၢလံနီၤ, အဝဲသ့ၣ်န့ၣ် vote ဝဲဒၣ်လံနီၤ. ဒီးတၢ်ဂ့ၢ်တခါန့ၣ် ယအဲၣ်ဒိးတဲတစဲးစ့ၢ်ကီး ယသ့ၣ်ညါလၢဒီပုၢ်ဝဲၢ်လၢအိၣ်လၢအမဲရကၤသ့ၣ်တဖၣ်န့ၣ်ဒုး နၢ်ပၢၢ်ဝဲ ဂ့ၤဂ့ၤဒိၣ်န့ၢ်ယၤ ကအါဒိၣ်န့ၢ်ယၤနီၤ. ယဲဒုး ဘၣ်ဆၣ်သနာ်က့ ဒ်သိးလၢယမၤဝဲဒၣ် research ဒီး ယကနၣ်တၢ်ကစီၣ်ပာ်ဖျါဝဲဒၣ်အသိးန့ၣ် အဲၣ်ဒိး share န့ၢ်လိာ်သးတစဲးဖိနီၤ. ခဲခဲအံၤန့ၣ် တၢ်ဃုထၢလၢအဝဲဒၣ်အမဲရကၤန့ၣ်နီၤ ဒီပုၢ်ဝဲၢ် ခံနံၣ်တဘျီန့ၣ် အတမ့ၢ်ဝဲဒၣ်တၢ်ဃုထၢကီၢ်ခိၣ်ဘၣ်မး အကဲတၢ်ဃုထၢဝဲဒၣ် တၢ်ခံခါအံၤမးနီၤ ကိးဝဲဒၣ်လၢ Senate ဒီး House of Representative မးနီၤ အိၣ်ခံကပၤ. အဃိန့ၣ် နမ့ၢ်ကွၢ် Senate ဒီး House of Representative န့ၣ် Senate န့ၣ် အဝဲ သဟီၣ်ဆူနကွၢ်လၢအ term နာ်က့န့ၣ် အနံၣ်ယံာ်ယံာ်နီၤ. နမ့ၢ်ကွၢ်လၢအဝဲဒၣ် House of Representative န့ၣ် မ့ၢ်ယိၤကိးဝဲဒၣ်လၢ စစီဒီးစီၤဝီမးနီၤ. အဝဲလၢခါအံၤဒ်န့ၣ် မ့မ့ၢ်လၢ House of Representative န့ၣ် ကိးစစီနီၤ, မ့ၢ်လၢ Senate န့ၣ် ကိးလၢစီၤဝီနီၤ. ပှၤခံဖုန့ၣ် အဝဲဒၣ် ခဲခဲဘၣ်တၢ်ဃုထၢမဲမးနီၤ. အဃိသတးန့ၣ်ဒီး ဒ်သိးပတဲန့ၣ်လီၤ အဝဲ party နီၤ political party တဖုဒီးတဖုလၢမ့ၢ်ဝဲဒၣ် Republican မ့ၢ်ဂ့ၤ, ဒီးအဝဲဒၣ် Democrat မ့ၢ်ဂ့ၤန့ၣ်နီၤ အအိၣ်ဝဲဒၣ်ဒီး အစစီအစီၤဝီဒၣ်ဝဲနီၤ, အဝဲ Senate ဒီး House of Representative ဒၣ်ဝဲခံကပၤလၢာ်လီၤ. ဒီးအဃိသတးန့ၣ် တၢ်ဃုထၢတဘျီညါအံၤန့ၣ်နီၤ ခီပညီမ့မ့ၢ်နၢၤဝဲဒၣ်လၢ Democrat တပၤဒီး Democrat ဝဲန့ၣ်နီၤ, ဘၣ်ဆၣ်သနာ်က့န့ၣ် မဲန့ၣ်ကအါကစှၤဒံးမးနီၤ. အဝဲမ့မ့ၢ်အဒိမးနီၤ ပတဲတၢ်ဒိ Republican Party န့ၣ်နီၤ အဝဲ အဝဲယပကတဲလၢ အ House of Representative အမဲမ့ၢ်အါ, ဘၣ်ဆၣ်သနာ်က့နီၤ လၢ Senate န့ၣ် အမဲမ့ၢ်စှၤန့ၣ် အဝဲန့ၣ် Democrat န့ၣ် အတၢ်ခွဲးတၢ်ယာ်အိၣ်ဒံးလၢလီၢ်ခံတဝီန့ၣ် အမဲကနၢၤဒံး, တၢ်မၤလၢခံခါလၢာ်န့ၣ် အဲၣ်ဒိးတဲမးနီၤ ခံခါလၢာ်န့ၣ် မ့မ့ၢ်နၢၤခံခါလၢာ်နီၤ Senate မ့ၢ်ဂ့ၤ House of Representative မ့ၢ်ဂ့ၤ party တဖုလၢမ့မ့ၢ်နၢၤခံခါလၢာ် အဝဲန့ၣ်န့ၣ် လီၤတံၢ်လံလၢလီၢ်ခံ လွံၢ်နံၣ်မ့ၢ်ပှဲၤတၢ်ဃုထၢဝဲဒၣ်ကီၢ်ခိၣ်န့ၣ် ပှၤတဖုန့ၣ် ကကဲဘၣ်ဝဲဒၣ် အကီၢ်ခိၣ်န့ၣ် လီၤတံၢ်လံမးတၢ်တခါန့ၣ်နီၤ အခါန့ၣ်တလွဲဘၣ်. ဒီးအဝဲဒၣ် လၢတၢ်ဂ့ၢ်တကဲန့ၣ်တခါန့ၣ် အဖီခိၣ်န့ၣ်နီၤ တနံၤညါအံၤ Joe Biden တဲလီၤစ့ၢ်ကီးဝဲဒၣ် Joe Biden အိၣ်ဒီးတၢ်ဘၣ်ယိၣ်ခဲနီၤ Joe Biden ထီၣ်ကီၢ်ခိၣ်န့ၣ် Joe Biden ထီၣ်ကီၢ်ခိၣ်န့ၣ် ဘၣ်ညါလၢတၢ်ဂ့ၢ်ကီနီၤ ဒီပုၢ်ဝဲၢ်နီၤ COVID ဖဲန့ၣ်န့ၣ် ဒီးအဝဲဒၣ် ဒီးတၢ်ဒုးလၢ Russia Ukraine ဖဲန့ၣ် မူဒါအါမးလၢအကဘၣ်ဘှါရှဲတၢ်န့ၣ်ဒီး ခီဖျိသးလၢအဘှါရှဲတၢ်န့ၣ် မ့ၢ်တန့ၢ်ဘၣ်ဟီ အဘှါရှဲတၢ်ဒီးတၢ်ဂ့ၢ်ကၢ်ဟီ တၢ်ဂ့ၢ်အကလုာ်လုာ်ဖီခိၣ်နီၤ လၢအပူၤကွံာ်ပှၤစဲးအီၤတရီန့ၣ် ခဲခဲန့ၣ် အဝဲက့ၤစဲးအါဂ့ၤလၢ အဝဲ Republican Party မ့ၢ်နီၤ အဃိန့ၣ် Biden နာ်က့ အနီၢ်ကစၢ်အိၣ်တၢ်ဘၣ်ယိၣ်နီၤ ဖျါသးလၢခဲခဲန့ၣ် တကယၤမျးကယၤန့ၣ် ပှၤလၢအစဲးအိၣ် 39 လီၤ အဃိန့ၣ် လီၤဖးဒိၣ်ညါနီၤ ဘူးကလီၤညါတုၤလၢ အခံဒးညါမ့ၢ်ဘၣ်တဲန့ၣ်နီၤ လၢတၢ်စဲးန့ၣ်အဃိန့ၣ်နီၤ တဲဝဲဒၣ်ဒ် Biden တဲဝဲဒၣ်မ့ၢ်နီၤ ခီပညီတဘျီညါအံၤ တဝီညါအံၤ ခံနံၣ်တဘျီတၢ်ဃုထၢတခါအံၤနီၤ အဝဲဒၣ် Republican Party သ့ၣ်တဖၣ်န့ၣ် မ့ၢ်နၢၤဝဲဒၣ်အမဲဒ်နီၤ လၢအဝဲအဂီၢ်န့ၣ် ဆူမဲာ်ညါကအိၣ်ဘၣ်ဒံး ခံဆ့နီၤခိၣ်ခံနံၣ်နာ်က့န့ၣ် အစိကမီၤတလၢပှဲၤထဲန့ၣ်ညါလၢၤဘၣ်. ဒီးတဲဝဲဒၣ် ကီၢ်အမဲရကၤ democracy အကျဲန့ၣ် ကအိၣ်ဝဲဒၣ်လၢတၢ်ဘၣ်ယိၣ်န့ၣ်လီၤ. မ့ၢ်အဲၣ်ဒိးပာ်ဝဲခီပညီကဲလဲၣ်ဒီး တသ့ၣ်ညါဘၣ်နီၤ တၢ်မ့ၢ်အဝဲကဲဝဲဒၣ် challenge မ့ၢ်နီၤ အဃိန့ၣ် အဝဲဒၣ်ကီၢ်အမဲရကၤ democracy တၢ်လဲၤကျဲခါဆူမဲာ်ညါန့ၣ် အိၣ်လၢတၢ်ဘၣ်ယိၣ်အပူၤန့ၣ်လီၤ. တဝီညါအံၤ အဝဲဒၣ် Republican အမဲမ့ၢ်နၢၤမ့ၢ်နီၤ တဲဝဲဒၣ်ဒ်န့ၣ် နာ်က့ဒီး 15 သီဟဲက့ၤမး ပကသ့ၣ်ညါဘၣ်အဆၢမ့ၢ်နီၤ Senate ဒီး House of Representative န့ၣ် ခံခါလၢာ်န့ၣ်ဒီး ပကသ့ၣ်ညါဘၣ်အဆၢမ့ၢ်အါဖဲလဲၣ်စှၤဖဲလဲၣ်န့ၣ်လီၤ. ဒ်သိးပတဲန့ၣ်လီၤ မ့ၢ်တဝီညါအံၤဒ်န့ၣ် တၢ်ကစီၣ်ခးမါဝဲဒၣ်ပှၤမၤတၢ်ကစီၣ်ဖိသ့ၣ်တဖၣ်န့ၣ် ဖျါသးဒ်သိးလၢ Biden ဒီး အအိၣ်ဒၣ်ပှၤစဲးအိၣ်ကလီ 39 မျးကယၤကလီမ့ၢ်နီၤ. ဒီးတၢ်ဂ့ၢ်တခါန့ၣ် အဖီခိၣ်န့ၣ်န့ၣ် အဝဲ 15 သီမး ပကသ့ၣ်ညါဒီး ပက share ဘၣ်န့ၣ်လီၤပသးနီၤ. မ့ၢ်ပှၤလၢနူၤပ့နၢ်ပၢၢ်တရၢတအိၣ်ဘၣ်နီၤ လၢပမိၢ်ပပၢ်ဖံဖုတနီၤနီၤလၢအဝဲတယာ်တၢ်တဘၣ်အဃိန့ၣ် ပအဲၣ်ဒိး share န့ၢ်လိာ်သးကဲန့ၣ်လီၤ. ဒီး မ့မ့ၢ်လၢ Trump နီၤ Donald Trump တခီဒ်န့ၣ်နီၤ တဲဝဲဒၣ် 15 သီ ဘၣ်မနုၤအဃိလဲၣ် 15 သီဟဲက့ၤန့ၣ် တၢ်အဆၢကဟးထီၣ်က့ၤနီၤ တဲဝဲဒၣ် ဒီး 15 သီဟဲက့ၤန့ၣ် Donald Trump နာ်က့န့ၣ် တဲဝဲဒၣ်သးကဟဲတဲလီၤတၢ်လၢကမျၢၢ်မဲာ်ညါန့ၣ်လီၤ. မ့ၢ်အကတဲတၢ်ဂ့ၢ်မနုၤလဲၣ်အီၤဒ်န့ၣ် ပှၤတ confirm လီၤတံၢ်လီၤဆဲးဘၣ် နာ်က့ဒီးပှၤမၤတၢ်ကစီၣ်ဖိတရၢန့ၣ်ဟီန့ၣ် ခးမါဝဲဒၣ်လၢဘၣ်သ့ၣ်သ့ၣ် Donald Trump န့ၣ် ကဟဲလီၤတဲဝဲဒၣ်ဘၣ်ဃးလၢ ဆူမဲာ်ညါ 2 နံၣ် တၢ်ဃုထၢမ့ၢ်ဘၣ်လၢကီၢ်ခိၣ်အခံဆ့ၣ်နီၤ, ကီၢ်ခိၣ်တၢ်ဃုထၢန့ၣ်နီၤ, အဝဲဒၣ် ဘၣ်တဘၣ်အဝဲကဟဲက့ၤဒိးဃုထၢအသးသီတဘျီ, နာ်က့ဒ်သိးပတဲလီၤ တၢ်တ confirm လီၤတံၢ်လီၤဆဲးဘၣ်, နာ်က့လၢတၢ်ကစီၣ်ပှၤမၤတၢ်ကစီၣ်ဖိတရၢန့ၣ်အီၤဒ်န့ၣ် အဝဲဒၣ်တဲဝဲဒၣ်ဒ်န့ၣ်, ခးမါဒီးတဲဝဲဒၣ်ဒ်န့ၣ်လီၤ. ဒီး ဒ်သိးပတဲလီၤ ခဲခဲန့ၣ် ပှၤက့ၤစဲးအါကဒါက့ၤဝဲလၢ Donald Trump နီၤ, လၢအပူၤကွံာ်န့ၣ် ပှၤစဲးဝဲဒၣ် Biden အါမး, ခီဖျိသးဒ်သိးပတဲန့ၣ် အဝဲထီၣ်ပၢဒၣ်ဆၢကတီၢ်ဒီး အနီၢ်ကစၢ်ဒၣ်ဝဲအ party တဖုန့ၣ်က့ ဘၣ်ကွၢ်ဆၢၣ်မဲာ်ဒၣ် ကီတၢ်ခဲန့ၣ် အိၣ်မျိုးမျိုးဖီခိၣ်န့ၣ်နီၤ, ပှၤဝဲဒၣ်တၢ်ဂ့ၢ်သ့ၣ်တဖၣ်န့ၣ် တန့ၢ်ဘၣ်ဖီခိၣ်န့ၣ်ဒီး ပှၤတစဲးအီၤအါလၢၤဘၣ်ဒီး ပှၤက့ၤစဲးကဒါလၢ Republican န့ၣ်လီၤ. ဒီပုၢ်ဝဲၢ်ဒ်သိးယတဲန့ၣ်လီၤ, ယမ့ၢ်တဲဝဲဒၣ်အမဲရကၤအဝဲ party ခံဖုနီၤ Donald Trump ဒီး Joe Biden အဂ့ၢ်န့ၣ် ပှၤတနီၤနီၤဟဲတဲယၤလၢ နတကျၢၤသံတၢ်နီတမံၤဘၣ် နလိၣ်ဟဲတဲဘၣ်နီၤ, ဒီးအမ့ၢ်ယတကျၢၤဘၣ် နာ်က့ဒီး ယကနၣ်တၢ်ကစီၣ်ဒီးတဲဝဲက့န့ၣ် ယဟဲ share ဘၣ်န့ၣ်လိာ်သး ယန့ၣ်လီၤနီၤ, မ့ၢ်အဘၣ်တဘၣ်ဟီဒုဒီး အဝဲ အိၣ်ဝဲဒၣ်လၢတၢ်ကစီၣ်တဲဝဲဒၣ်ဖီခိၣ်ဒီး အိၣ်ဝဲဒၣ်လၢပှၤအိၣ်လၢနပၤတယာ်ကဘၣ်လီၤနီၤ, ဒီးယတဲန့ၣ်လီၤ နာ်က့တၢ်ကစီၣ်တဲဝဲဒ်ဒီး ပဟဲတဲဘၣ်နီၤ တဲလီၤနီၤ, ယတနၢ်ပၢၢ်ဒီး ယတနၢ်ပၢၢ်လီၤတံၢ်ဘၣ် နာ်က့ ယကနၣ်တၢ်ကစီၣ်တဲဝဲဒၣ်ဒ်န့ၣ်ဒီး ပှဲၤပှဲၤန့ၣ်ဒီး ယဟဲ share ပၠးလိာ်သးပှဲၤပှဲၤန့ၣ်လီၤ. အါန့ၢ်န့ၣ်မ့ၢ်အိၣ်ဒီး သုအိၣ်ဝဲဒၣ်လၢကီၢ်ပူၤဒီး သုမ့ၢ်သ့ၣ်ညါအါန့ၢ်လီၤဒီး သုကစၢ်မၤပှဲၤက့ၤအီၤနီၤ, အဝဲဒၣ်န့ၣ်အီၤဒုဒီး အဲၣ်ဒိးတဲထွဲခံကဲလီၤ. ဘၣ်မနုၤဃိလဲၣ် ပှၤအဲၣ်ထဲးယၤအါတလၢဘၣ်ယၤတမူယဘၣ်နီၤ, ဟဲတဲတၢ်ကစီၣ်ဒီး ဒ်သိးယတဲလီၤ, ယကနၣ်ဒီးယတဲယဲန့ၣ်လီၤ, တမ့ၢ်လၢယကျၢၤယဘၣ်အဃိ ယဟဲတဲဒၣ် ယဟဲလီၤသ့သးတမ့ၢ်ဘၣ်နီၤ, အဃိန့ၣ် ဘၣ်တဲ ဘၣ်ဒီသဒၢဆိသးတစဲးဖိ, တဟါညါန့ၣ်တၢ်ကစီၣ်ပှဲၤန့ၣ်လီၤ, ပၢ်တဟါညါယတဲဒၣ်လဲၣ် ယကိးယုၢ်သးဂ့ၤ ယမိၣ်သးကူးလဲၤလိာ် မ့ၢ်ဘၣ်ဃးလၢ Russia Ukraine တၢ်ဒုးအီၤဒီး အဝဲဒၣ်တအိၣ်အါဘၣ် ဒီပုၢ်ဝဲၢ်ဒ်သိးပတဲဒီး ဒုးလိာ်သးဖၢမုၢ်ဒီးခဲခဲန့ၣ် အမဲရကၤစိာ်သးလံနီၤ, မ့မ့ၢ်လၢ Russia ဒုးတဖျါသးလၢအသးဒုးစိာ်နီတဘၣ်, ခဲခဲန့ၣ် အဝဲ Russia န့ၣ် နၢ်ဟူဝဲဒၣ်လၢတၢ်ကစီၣ်ဟဲလၢ အမဲရကၤစိာ်သးနီၤ, အမဲရကၤစိာ်သနံးဝဲဒၣ် Ukraine နီၤ, မၢစိာ်သး ဒီးအဝဲဒၣ်လၢ NATO မ့ၢ်ဂ့ၤနီၤ, လၢ EU မ့ၢ်ဂ့ၤအဃိန့ၣ် ဘၣ်သ့ၣ်သ့ၣ်လၢခဲခဲန့ၣ် အဝဲဒၣ် ဘၣ်သ့ၣ်သ့ၣ်တမ့ၢ်ဘၣ် Russia ဒီးအကပှာ်မ့ၢ်နီၤ, အကကဲသိးပအံၤလီၤခဲန့ၣ် ပှာ်ဘၣ်ဖဲလီၤနီၤ ပာ်ဒိၣ်သး, ဒီးအဝဲဒုးထီၣ် နမ့ၢ်ကွၢ်လၢဒုးပှၤကညီဒုးတနၢၤဘၣ် နာ်က့ အဝဲမၤဃီၤဝဲဒၣ် တၢ်လီၢ်လၢအခိၣ်သ့ၣ်ခိၣ်သ့ၣ်လၢအဝဲလဲၤဘၣ်ဒိဝဲလၢပှၤထံဖိကီၢ်ဖိ, ဘၣ်ဆၣ်သနာ်က့န့ၣ် ယတဲဒၣ်မ့ၢ်ကအိၣ်တ့ၢ်တခါလၢ Biden တဲဝဲဒၣ်လၢခီပညီ Ukraine န့ၣ် စိာ်သးလဲၤတဲသကိးက့ၤတၢ်ဒီး အဝဲဒၣ် Russia နီၤ, ခီပညီဒ်လဲၣ်ဒ်လဲၣ်ဂ့ၤနီၤ ခီပညီတၢ်ဒုးမ့ၢ်ဝံၤ အဝဲဒၣ်တၢ်ဒုးမ့ၢ်ကတၢၢ် မ့ၢ်ရှဲလံမ့ၢ်နီၤ မ့ၢ်ဘှ့ၣ်လံဘျီဒ်န့ၣ် နာ်က့န့ၣ် ပှၤလၢအမၤကမၣ်တၢ် ပှၤလၢအမၤကမၣ်တၢ်တဂၤန့ၣ်နီၤ တၢ်တပျဲပူၤအီၤဘၣ်နီၤ, အကဘၣ်ဟံးထီၣ်က့ၤဝဲဒၣ်အမူအဒါခဲလၢာ်လၢအမၤဟးဂီၤတ့ၢ်အမၤကမၣ် အဲၣ်ဒိးတဲန့ၣ်လီၤ ခီပညီ ပှၤလၢအစးထီၣ်တၢ်ဒုးတဂၤန့ၣ် ပှၤလၢအလဲၤဒုးဝဲဒၣ်ပှၤကီၢ်တဂၤန့ၣ်, အဃိန့ၣ် အိၣ်မ့ၢ်ဂၤအိၣ်လၢ Russia န့ၣ်မ့ၢ်ဧါ, အဃိန့ၣ် ပှၤတဂၤန့ၣ် ကဲလဲၣ်ကဲလဲၣ်န့ၣ် အတၢ်ကမၣ်န့ၣ် အစံၣ်ဝဲတပူၤဘၣ်, တၢ်ကဟံးဝဲဒၣ်တၢ်ကမၣ်ဒီး ကဘၣ်စးထီၣ်ဟံးဝဲဒၣ် တၢ်စံၣ်ညီၣ်သ့ၣ်တဖၣ်လၢတၢ်ကစံၣ်ညီၣ်ဒီး ကဘၣ်ပိာ်ထွဲထီၣ်ဝဲဒၣ်ခံန့ၣ်လီၤ. အဝဲတဲထွဲဝဲဒၣ် Zelensky အတဲထွဲဝဲဒၣ် Ukraine ခံက့န့ၣ် တစဲးဖိနီၤ, နကနၣ်ဒီးသးမုာ်အံၤ ခီပညီနတဲတၢ်ဒုး တၢ်ဒုးမ့ၢ်ဝံၤ မ့ၢ်ရှဲမ့ၢ်ဘှ့ၣ်လံခီဒီး ခီပညီဒ်လဲၣ်ဒ်လဲၣ်န့ၣ် ပျဲပူၤတသ့ဘၣ် တၢ်ကမၣ်န့ၣ် ဖးဒိၣ်ညါမ့ၢ်တဲမ့ၢ်နီၤ, ပှၤသံဒီးတစှၤယံၣ်ဘၣ်နီၤ ဟးဂူာ်န့ၢ်ပှၤထံပှၤကီၢ် တၢ်ကမၣ်အိၣ်ဒီဒူၣ်ဝဲနီၤ, အဃိသတးန့ၣ်ဒီး အဝဲဒၣ် ပကကနၣ်ထံၣ်ဒီးလၢ မ့ၢ်ခဲကအုကမၤဒီးအသးကဲလဲၣ်လီၤဂာ်လၢ ဘၣ်ယၤအဘူးထီၣ်လၢကဝံၤဘၣ်ယၤကဲးလံနီၤ, တၢ်ကစီၣ်ပာ်ဖျါဒၣ်အလဲၤက့ၤဖီခိၣ်န့ၣ် မ့ၢ်လၢ Zelensky အီၤဒီး အဝဲတဟဲတဲတၢ်နီတမံၤဒီး ဘၣ်ဃးလၢတၢ်ကတိၤတခါက့ၤန့ၣ် ဘၣ်ဒီးကဆိကမိၣ်ဝဲဘၣ်ဖၢဒ်အံၤနီၤ, တဟဲ confirm လီၤတံၢ်လီၤဆဲးဒံးဘၣ် ကဘၣ်မၤတၢ်တမံၤမံၤမ့ၢ်နီၤ, ယကွၢ်ဒၣ် comment တစဲးဖိ ယၤယၤ နေကောင်းပြီလား န့ၣ် သ့ၣ်ညါလၢၤဘၣ် အိၣ်ဆူၣ် ကောင်းမကောင်း ဒီလိုပဲနော် အဝဲဒၣ် 100% very nice, thank you လီၤ. အဃိန့ၣ် ယစံးဘျုးစံးဖှိၣ်ဝဲဒၣ်မိၢ်ပၢ်သရၣ်သမါကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤ, ပကထံၣ်လိာ်ကဒီးသးလၢခဲမုၢ်ဆ့ၣ်တၢ်ကစီၣ်မ့ၢ် update သး လၢထံကီၢ်ဂၤလၢပမ့ၢ်ကြၢးဟဲ share နီၣ်ပသးန့ၣ်လီၤ. ဟါလၢဂ့ၤနၤလၢဂ့ၤ အိၣ်ဆူၣ်အိၣ်ချ့နီၤ, တၢ်ဘျုးလီၤ.